Hello, hello, hello. ကီၢ်သူလ့ၤထံဖိကီၢ်ဖိ ကမျၢၢ်ကီၢ်ချၢကီၢ်ပူၤနီၤ, တၢ်အိၣ်သးမၤသးဒ်လဲၣ်နၤ, သုနၢ်ဟူဘၣ်တၢ်အိၣ်သး လီၤဆူလီၤဆီတမံၤမံၤဧါနၤ, တၢ်ဘီတၢ်ဘှံးလဲၣ်နၤ, ပှၤသးပှၢ်တဲဝဲဒၣ် တၢ်ဘှံးဒ်ဒီးတၢ်မုာ်, တၢ်ကျိာ်ဒ်ဒီးတၢ်မုာ်ဒံး, တၢ်မံဘှံးန့ၣ် ဘၣ်ပလီၢ်သးလီၤနီၤ. အဃိန့ၣ်တမံၤတမံၤဟီန့ၣ်ဒီး တချုးလၢပလဲၤဒံးဆူ တၢ်ကစီၣ်ဒံးဘၣ်ဒီး ပအဲၣ်ဒိးဆၢဂ့ၤဆၢဝါလိာ်သးလီၤနီၤ. ဂီၤလၢဂ့ၤ ဟါလၢဂ့ၤ ဒီးနၤလၢဂ့ၤလီၤ. ကီၢ်သူလ့ၤအထံဖိကီၢ်ဖိကမျၢၢ် ကီၢ်ချၢကီၢ်ပူၤ, သုကအိၣ်ဆူၣ်အိၣ်ချ့, သုကမၤန့ၢ်အီၣ်ကဲ, သုကအီၣ်ကၢအီပှဲၤ အိၣ်ကၢအိၣ်ခိးအိၣ်ဃူအိၣ်ဖိးန့ၣ်, မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဂီၤညါအံၤန့ၣ် တၢ်ကစီၣ်လၢလီၤဆူၣ်လီၤဆီအိၣ်ထဲတညါဘၣ်. နကဲန့ၣ်ပှၤဟဲစးကွၢ်ယၤတၢ်အိၣ်သးမၤသးလဲၣ်နီၤ, လၢပထံလီၢ်ကီၢ်ပူၤ, လၢပထံလီၢ်ကီၢ်ပူၤဒုးတၢ်အိၣ်သးဒုး လီၤဆီတအိၣ်ဘၣ်နၤ, အဝဲဒၣ်မၤသးတၢ်ဘှံးမတၤယုၢ်, တၢ်ကစီၣ်တပၢၢ်ထီၣ်တသီၣ်ထီၣ်, အဃိန့ၣ် ပှၤသးပှၢ်တဲဝဲဒၣ်တၢ်ကျိာ်ဒ်ဒီးတၢ်မုာ်ဒ်ဒီးနီၤ, တၢ်မံတကျိာ်ထီၣ်ဘၣ်န့ၣ် ဘၣ်ပလီၢ်သး, အဃိန့ၣ် ခဲနံၣ်ဒုန့ၣ် မ့မ့ၢ်လၢ KTLA ဃီတကပၤဒုးအိၣ်ဒီးတၢ်ကတီၤသးလီၤ. ထီဘိန့ၣ် ဘၣ်ဟ့ၣ်ပလီၢ်သုဝဲသ့ၣ်လီၤ. တၢ်လၢ သုးန့ၣ်ကဘၣ်အိၣ်ဒီး တၢ်ကတီၤသးထီဘိလီၤ. Equipment ဒီးကျိန့ၣ်ကဘၣ်အိၣ်လၢကပၤလီၤ. တဘၣ်ဟးဖးဒီးပှၤဘၣ်. Equipment ဒီးကျိ, တၢ်လၢအဘၣ်ထွဲဒီးပှၤန့ၣ် ကဘၣ်အိၣ်လၢပကပၤလီၤ. တၢ်လၢပကဲဒၣ်သုးန့ၣ်နီၤ, ပအိၣ်ပီပီယီယီ, ပအိၣ်အီရီၣ်အီပီတသ့ဘၣ်. အဃိန့ၣ် ဒုၣ်ဒါဘိၣ်ဂ့ၤ, ဒုၣ်ဒါယံၤဂ့ၤန့ၣ် ကဘၣ်အိၣ်ဒီးတၢ်ကတီၤသးထီဘိလီၤ. အဃိန့ၣ် လၢ ညါဂၤဟးပိာ် ဗိုလ်မှူးဆူခံဂၤန့ၣ် သုးန့ၣ်ကဘၣ်အိၣ်ဒီး တၢ်ကတီၤသးထီဘိလီၤ. ဗိုလ်မှူးဆူ အဝဲတုၤလၢတဲဝဲသးကလဲၤဒီးတၢ်န့ၣ် လဲၤလီၤ, တဲ မၤတၢ်ရဲၣ်လီၤတဲနၤထီဘိလီၤဒီး ကတီၤသး, ကဲသုးန့ၣ်ဘၣ်ဒီးတၢ်ကတီၤသူၣ်ကတီၤသးထီဘိလီၤ. ကူဖိကၤဖိမ့ၢ်ဂ့ၤ, တၢ်စုကဝဲၤမ့ၢ်ဂ့ၤ, တၢ်လၢအဘၣ်ထွဲန့ၣ်ကဘၣ်အိၣ်လၢနကပၤလီၤ. အဝဲမ့ၢ်ဒၢးဒၣ်ခီၣ်ဖဲးဖိ, ကဲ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  မ့ၢ်တဲဝဲလဲၤလီၤန့ၣ် ဘၣ်ပျၢ်ထွဲအခံလီၤ. နလဲၤချ့ကူချ့သိချ့ တၢ်တချုးလၢၤဘၣ် ဘၣ်ဆှံလၢလၢထံးပူၤ ကနူၤနူၤကပၤပၤယဲန့ၣ်လီၤနီၤ. အဃိန့ၣ် တၢ်လၢကဲသုးန့ၣ် ကဘၣ်အိၣ်ဒီး ready ဒၣ်ထီဘိလီၤမး, ကဘၣ်အိၣ်ဒီးတၢ်ကတီၤသူၣ်ကတီၤသးထီဘိလီၤ. တဘၣ်အိၣ်မံခ့မံတပ့ၤတဂ့ၤ, ပဒုၣ်ပဒါန့ၣ် ထီဘိန့ၣ် ကူးပှၤလီၤ. အဃိန့ၣ်ကဘၣ်အိၣ်ဒီးတၢ်ကတီၤသူၣ်ကတီၤသးလီၤ. ဒီးယနၢ်ဟူတၢ်ကစီၣ်ဟဲဆူယအိၣ်တဘ့ၣ် တဲဝဲဒၣ်လၢဒၣ် ဝ့ၢ်တၢ်အဲၣ်အတိၤန့ၣ် ဘၣ်တၢ်မၤဟးဂီၤကွံာ်အီၤ, နကဲတီၢ်ဒုတတီၢ်ဘၣ်, မ့ၢ်တက့လၢၤဝဲဃါမ့ၢ် လီၤပှီၢ်ဝဲတကပၤဃါ နကဲ ယစးကွၢ်ဒုန့ၣ် ကါန့ၣ်လဲၤတသ့ဘၣ်. အဝဲန့ၣ်သဝီဖိအစံးဘှီယ့အကျဲ, ယဆိကမိၣ်သဝီဖိဒု လၢကမၤစံးဘှီယ့ဒု အလါလါအိၣ်ဘၣ်လဲၣ်. အိၣ်ဝဲဒၣ် ပကတဲလၢန့ၣ် အိၣ်ဝဲဒၣ်ခံသဲးလီၤမး, သဝီဖိကၠီၤဘၣ်ကီးခံဂၤသၢဂၤတဘျီ, တဂၤခံဂၤတဘျီယဲန့ၣ်, အဃိန့ၣ် မ့မ့ၢ်အိၣ်လၢကီၢ်ပယီၤဃီတကပၤဒုဟဲဒုန့ၣ် အဝဲန့ၣ်ဒုန့ၣ် မ့ၢ်ဒၣ်သုးရ့ၣ်ဆံးအမူအဒါလီၤ. မ့ၢ်တုၤလၢကီၢ်ဆၢဃီဒီး ပကတဲလဲၣ်န့ၣ် သဝီဖိကၠီၤဘၣ်ကီး တဘျီန့ၣ်ခံဂၤသၢဂၤယဲလီၤနီၤ. အဃိန့ၣ် ခဲနံၣ်ဂီၢ်န့ၣ် ဒ်သိးတၢ်ကစီၣ်ဖျါတၢ်အသိးန့ၣ် ဝ့ၢ်တၢ်အဲၣ်အတိၤဒုန့ၣ် ဟးဂီၤလံနီၤ. ပကတဲလဲၣ်န့ၣ် မ့ၢ်မတၤလဲၤမၤဟးဂီၤလဲၣ်, မတၤလဲၤမၤဒုတဲတဘၣ်ဘၣ်. ဒ်ယနၢ်ဟူန့ၣ် အိၣ်ဒၣ် KTLA ဖဲ သုးရ့ၣ်ခံ အိၣ်ဒၣ်သုးခိၣ်ထူၣ်ကံၣ်ဒၣ်ပှၤလၢ် အလဲၤမၤဟးဂီၤဝဲဒၣ်အသးအံၤန့ၣ်မး, တဲဝဲဒၣ်လၢပှၤတဲလၢ ဆှၢတၢ်ဆှၢ ပဒုၣ်ဒါထီဘိထီဘိ သုဝဲသ့ၣ်သးအံၤန့ၣ် အဃိန့ၣ် တၢ်အံၤန့ၣ်ဒီးလဲၤမၤထီၣ်တဲာ်လၢတိၤဒုဂ့ၤမးဝဲန့ၣ်, အဝဲန့ၣ်သဝီဖိအလဲၤတသ့လၢၤဘၣ်, သုးဒီးလဲၤတသ့လၢၤဘၣ်, မ့ၢ် ပနၢ်ဒီးကျီၢ်တခီမ့ၢ်လဲၤသံဒီး အတဲတဘၣ်ဝဲ ဆိကမိၣ်ကလဲၤဝဲကသ့ဒံးလၢ်ဒီး တၢ်အံၤနၢ်ဟူလၢအိၣ်ဒၣ်တစ့ဒီး တစဲးတမှဲၤလၢကါလဲၤတသ့ဘၣ်လီၤ ပှၤကညီဒုးလဲၤဝဲကသ့ဒံးလၢ်ဒီး အဃိန့ၣ် သဝီဝဲအံၤဒ်န့ၣ် တၢ်ကစီၣ်လၢအလီၤဆူၣ်လီၤဆီဒုတအိၣ်ဘၣ်ဒၣ် တမံၤန့ၣ်ဃီဒီး စးထီၣ်လၢ KNDO ဒီးတုၤလၢဒၣ် KTLA န့ၣ် တၢ်ကွဲမုာ်ယၤနီတဘျီဘၣ်န့ၣ် လၢတၢ်အိၣ်ဖှိၣ်ပူၤန့ၣ်မး တဘျီဝဲအံၤန့ၣ် ယနၢ်ဟူလၢ လဲၤရၤလီၤသးတဘ့ၣ် ပှၤဆှၢန့ၢ်ယၤ ကွဲမုာ်ယၤ ကွဲမုာ်လီၤဝဲဒၣ်ပှၤတဲဒၣ်တၢ်ကစီၣ်ဖိသ့ၣ်တဖၣ် လၢ KTLA ဂၤတကပၤ နကဲပှၤတဲဒၣ်တၢ်ကစီၣ်ဖိဒုး မတၤမတၤဒုး ယတသ့ၣ်ညါထွဲကီးဘၣ်. ယတၢ်ပ့ၤနီၣ်ဂၤမံၤအီၤ ကွဲမုာ်ဝဲကၠီဒီးလဲၣ်ဝဲန့ၣ် နကဲအကျါနပာ်ဃုာ်လၢသုးခိၣ်သးမံညီၤဖိတဂၤ အဃိန့ၣ် စးထီၣ်လၢ ယမၤတံၤမၤသကိးတၢ်ဒီး KT လၢသုးခိၣ်အဲၣ်ကွံဂဲၤဆၢထၢၣ်သီသီန့ၣ် ယမၤတံၤမၤသကိးတၢ် လၢ KNDO သုးရ့ၣ်လီၤဆီ ဝံၤဒီးတုၤလၢ KTLA န့ၣ် နကဲတၢ်ကွဲမုာ်ယၤနီတဘျီဘၣ်နၤ လၢတၢ်အိၣ်ဖှိၣ်တဘျီ လၢညါယလဲၤနုာ်အိၣ်ဖှိၣ်လီၤတဘျီ ပှၤဟဲ ပှၤခဲတဝဲယၤမး ပှၤဟဲတဝဲယၤ တဘျီဝဲဒုးကွဲမုာ်ယၤဒုး ယကဘၣ်လဲၤနုာ် ကနၣ်တထံၣ် ကွဲမုာ်ဝဲယၤ အဃိန့ၣ် ယဘၣ်လဲၤကနၣ်တထံၣ် မ့ၢ်တၢ်လီၤဆီအိၣ်တမံၤမံၤဧါ မ့တမ့ၢ်ဂ့ၤမ့ၢ် ခီဖျိလၢသုးခိၣ်သးမံညီၤဖိတဲလၢတၢ်ကစီၣ်အဖီခိၣ် တၢ်ဘၣ်ဘျိးဘၣ်ဒါကဟ့ၣ်ယၤတၢ်စံၣ်ညီၣ် မ့ၢ်ဟ့ၣ်ယၤတၢ်စံၣ်ညီၣ်ယတူၢ်လီၤ မ့ၢ်ဟ့ၣ်ယၤတၢ်စံၣ်ညီၣ်ယတူၢ်လီၤ ဒ်သိးဒီး ပယီၤဖိတဲ လိယဲခးယဲလီၤနီၤ မၤဘူးတူၢ်ဘူးလီၤ အဃိန့ၣ်မ့ၢ်အဝဲသ့ၣ်ကမၤဂ့ၤတက့ၢ် တၢ်ကစီၣ်ဧါ မ် အဃိန့ၣ် ယဆိကမိၣ်လၢတၢ်ကဂ့ၤထီၣ်လီၤ လၢတၢ်ကအၢထီၣ်သီထီၣ်ဒုးတအိၣ်လၢၤဘၣ် အိၣ်ဒၣ်လၢတၢ်ကဂ့ၤထီၣ်က့ၤအဂီၢ်လီၤနီၤ အဃိန့ၣ်ဒီးတၢ်ကွဲမုာ်ဘၣ်ယၤ မ့ၢ်ဖုသီလၢတဲတဘၣ်ဘၣ်လဲၤဒံးဘ့ၣ် ယတကွၢ်ဘၣ်ကဘၣ် ဖုသီလၢ မ့ၢ်အသီ 20 ဧါ မ့ၢ် 26 သီဧါ အဃိန့ၣ် တၢ်ကွဲမုာ်ဘၣ် သုးခိၣ်သးမံညီၤဖိလၢတၢ်အိၣ်ဖှိၣ်တဘျီညါအံၤန့ၣ် အဃိန့ၣ် ဘၣ်လဲၤနုာ်ကနၣ် လၢညါလဲၤနုာ်ကနၣ်လီၤတဘျီ ပှၤ ဘျီၣ်ဝဲယၤ တကနၣ်န့ၣ်လၢ ကိးညါလၢယသကိးတဂၤဒီး လဲၤကနၣ်ကနၣ်ဝဲဒီး ဟံးကနၣ်က့ၤယၤလၢ အဖိလၢအဝဲသ့ၣ်တၢ်န့ၣ်ဒီး ယကနၣ်ဘၣ်က့ၤဂီၢ် အဃိန့ၣ် အဝဲသ့ၣ်အတၢ်ရဲၣ်တၢ်ကျဲၤဒ်လဲၣ်ဒ်လဲၣ် တမံၤဂ့ၤတမံၤဂ့ၤဃီန့ၣ်ဒီး တၢ်လၢ သုးအတၢ်ဖံးတၢ်မၤန့ၣ် ကြၢးလၢ ထံဖိကီၢ်ဖိ ကနၣ်ဝဲ သ့ၣ်ညါဝဲသ့ ဒီးတသ့ၣ်ညါဘၣ်ဝဲသ့နီၤ. အဃိန့ၣ်အိၣ်ဒၣ်ခံခါလီၤ. ကြၢးလၢထံဖိကီၢ်ဖိသ့ၣ်ညါ ဒီးတကြၢးလၢဝဲတသ့ၣ်ညါန့ၣ် အဃိန့ၣ် သုးစ့ၢ်ကီးလိၣ်ဒီး အိၣ်စ့ၢ်ကီးဒီးအတၢ်ဘံၣ်တၢ်ဘၢလၢ ကမျၢၢ်သ့ၣ်ညါထွဲသ့ တသ့ၣ်ညါထွဲဘၣ်သ့ဒ်န့ၣ်မး. အဃိန့ၣ်ဒီးယနၢ်ဟူလၢ ခဲနံၣ်န့ၣ် အဝဲသ့ၣ်အဟ့ၣ်ဝဲတၢ်မၤလိ လၢ state တဘ့ၣ်တဘ့ၣ် ဒီးနဟ့ၣ်တၢ်မၤလိလၢကီၢ်ချၢ လၢကီၢ်ချၢဒုး ကီၢ်ချၢန့ၣ်မၤတၢ်သ့နီတမံၤဘၣ်. KTLA အခိၣ်နၢ်ဟ့ၣ်ဝဲတၢ်သိၣ်လိမၤဒိးလၢကီၢ်ချၢ လဲၤက့ၤဟ့ၣ်တၢ်မၤလိလၢပထံလီၢ်ကီၢ်ပူၤန့ၣ် အဃိန့ၣ် ဒုးသ့ၣ်ညါဘၣ် KTLA အခိၣ်နၢ်လၢကီၢ်ချၢ နဟ့ၣ်တၢ်မၤလိလၢကီၢ်ချၢန့ၣ် နမၤတၢ်သ့နီတမံၤဘၣ်. နမၤတၢ်သ့တခါလၢဒၣ် ပာ်ဃူပာ်ဖိးသး ဆီၣ်ထွဲမၤစၢၤ ပာ်ဃူပာ်ဖိးသးဆီၣ်ထွဲမၤစၢၤလၢကျိၣ်လၢစ့ ပှၤကညီန့ၣ် တၢ်ဃူတၢ်ဖိးလီၤ လိၣ်ဒၣ်တၢ်ဃူတၢ်ဖိးလီၤနီၤ. တၢ်ဃူတၢ်ဖိးမ့ၢ်န့ၣ် ဆီၣ်ထွဲမၤစၢၤလၢကျိၣ်လၢစ့သ့. အဃိန့ၣ် မ့ၢ်တၢ်သိၣ်လိမၤဒိးလၢဘၣ်ဃးလၢသုးဂ့ၢ်ဝီဃီတကပၤဒီး နမၤလၢကီၢ်ချၢအံၤန့ၣ် နမၤတၢ်သ့နီတမံၤဘၣ်. မုၢ်ဆ့ၣ်ထီၣ်လၢဂီၤနဘၣ်လဲၤတၢ်မၤ, မုၢ်ဟါနဘၣ်ဟးက့ၤ, ဟါခီနဘၣ်လဲၤတၢ်မၤ, မုၢ်ဆ့ၣ်ထီၣ်နဘၣ်ဟးက့ၤလီၤ. ယမ့ၢ်အဲၣ်ဒိးလၢ ဟ့ၣ်ဝဲဒၣ်သုးအတၢ်မၤလိမၤဒိးန့ၣ် အတၢ်သ့တၢ်ဘၣ်မ့ၢ်ဂ့ၤ လၢဝဲၤဒၢးမ့ၢ်ဂ့ၤ လၢသုးခိၣ်တဂၤဂ့ၤ ဆးတဖျၢၣ်ဧါ ဆးခံဖျၢၣ်ဧါ ဆးသၢဖျၢၣ်ဧါ အမူအဒါဒ်လဲၣ်ဒ်လဲၣ်န့ၣ် နဘၣ်က့ၤဟ့ၣ်လၢပထံလီၢ်ကီၢ်ပူၤဂီၢ်နီၤ. မ့ၢ်ဟ့ၣ်လၢကီၢ်ချၢန့ၣ် နမၤတၢ်သ့နီတမံၤဘၣ်. အိၣ်ဒၣ်လၢဒၣ်တဲတံၤတဲသကိးဒီးပာ်ဃူပာ်ဖိးသးလၢ Facebook ဒီးတဂၤတဂၤလၢတၢ်စံးတၢ်ကတိၤဖီခိၣ် နမၤတၢ်သ့ဒ်န့ၣ်လီၤ. မ့မ့ၢ်လၢသုးဂ့ၢ်ဝီဖီခိၣ်ဒီး နမၤတၢ်သ့နီတမံၤဘၣ်. နမၤတၢ်ကရၢကရိသ့နီတမံၤဘၣ်. လၢသုးဂ့ၢ်ဝီဟီဒီးကပၤနမီၤ, တၢ်မၤတၢ်သ့န့ၣ်အိၣ်ဒၣ်လၢပထံလီၢ်ကီၢ်ပူၤလီၤ. လၢပထံလီၢ်ကီၢ်ပူၤန့ၣ် ပမၤတၢ်သ့ကိးဂၤဒဲးလီၤနီၤ. ပမံနၢ်ပၢၢ်န့ၣ် ပမၤတၢ်သ့လီၤ. မ့မ့ၢ်လၢကီၢ်ချၢဒုး နသ့ဖဲလဲၣ်တသ့ နဘၣ်ဖဲလဲၣ်တဘၣ်န့ၣ် နမၤတၢ်တၢ်ခွဲးတၢ်ယာ်တအိၣ်ဘၣ်. နမၤတၢ်တပၢဘၣ်. အိၣ်ဒၣ်လၢနဘၣ်ပာ်ဃူပာ်ဖိးသး လၢတၢ်ဃူတၢ်ဖိးအပူၤ တၢ်ဆီၣ်ထွဲမၤစၢၤ နမၤသ့ဒၣ်ယါန့ၣ်လီၤ. အဃိန့ၣ် တမံၤဂ့ၤတမံၤဃီဒီး ထံၣ်ဒီးလဲၤတဘ့ၣ်သူၣ်ခုသးခုကလီၤ. KTLA ခိၣ်နၢ် လၢကီၢ်ချၢကွဲမုာ်ဘၣ်, လၢကီၢ်ချၢကီၢ်ပူၤနီၤ ကွဲမုာ်ဘၣ် သုးခိၣ်သးမံအီၤဖိ လၢကလဲၤထီၣ်ဒိကနၣ်ဝဲဒၣ် တၢ်အိၣ်ဖှိၣ်တဘျီယဲန့ၣ် ယသးခုဖးဒိၣ်ညါ လၢယကလဲၤနုာ်ဒိကနၣ်ဘၣ် မ့ၢ်ယဲန့ၣ် တၢ်အိၣ်ဖှိၣ်တဘျီယဲန့ၣ် လၢအပူၤကွံာ်န့ၣ် တကွဲယၤဘၣ်ဒီး ယလဲၤနုာ်ကနၣ်ယဲန့ၣ်ဘၣ် အဝဲသ့ၣ် block ဝဲယၤဒုးနၤ, အဝဲဒုးန့ၣ် ယလဲၤနုာ်ကနၣ်သ့, နကဲမ့ၢ် ဆှၢဒံးအကၠူနီၣ်ဂံၢ်န့ၣ် ယလဲၤနုာ်ကနၣ်ကန့ၢ်ဒံးအသ့ၣ်ညါဘၣ်. တၢ်ဝဲသ့ၣ် block ဝဲယၤယဲန့ၣ်ဒုး ယလဲၤကနုာ်ကနၣ်ကန့ၢ်အသ့ၣ်ညါ, မ့မ့ၢ်အကၠူလီၢ်လံၤလၢ အ block ယၤဖျၢၣ်ဒုး ယလဲၤနုာ်ကနၣ်န့ၢ်ဘၣ်လဲၣ်. ကဘၣ်မ့ၢ် မ့မ့ၢ်အသီဖျၢၣ်ယိကန့ၢ်လၢ မ့တမ့ၢ်မ့ၢ် block ယၤတစိၢ်တလီၢ်တဲတဘၣ်ဘၣ်နီၤ. အဃိန့ၣ်တဂီၤယဲအံၤန့ၣ် တၢ်ကစီၣ်လၢ သုးခိၣ်သးမံအီၤဖိတဲန့ၣ်အိၣ်ဒၣ်ထဲလီၤနီၤ. မ့ၢ်ယဲန့ၣ် တၢ်ဂ့ၢ်မိၢ်ပှၢ်တခါဃီန့ၣ်လၢဒၣ် ဝ့ၢ်တၢ်အဲၣ်အတိၤန့ၣ် မ်ဘၣ်တၢ်မၤဟးဂီၤကွံာ်အီၤ. အဃိန့ၣ် မိၢ်တကါဃ့ၢ်တဖျိလၢၤဘၣ်. ပှၤကညီဒုးဃ့ၢ်လၢအခီၣ်ဒုးကန့ၢ်လၢ်သ့နီၤ. အဃိတမ့ၢ်ကတိၤသးဖြးဒီး တစူၢ်တစ့ဒီးဝဲယါန့ၣ်ဟးတဲတဘၣ်ဘၣ်. မ့တမ့ၢ်မ့ၢ်အတီၢ်ပူၤဟးတဲတဘၣ်ဘၣ်နီၤ. အဃိန့ၣ် တၢ်ဘျုးဒိၣ်မးလီၤနီၤ. တဂီၤယဲအံၤန့ၣ် အိၣ်ဒၣ်ဒုးသ့ၣ်ညါလၢက့ၤသုတၢ်ဂ့ၢ်ဘၣ်ထွဲလၢဝ့ၢ်တၢ်အဲၣ်အတိၤန့ၣ် ဘၣ်တၢ်မၤဟးဂီၤကွံာ်အီၤ. အဃိန့ၣ် တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.